Hello hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တၢ်ကစီၣ်ခံဘိတဘိ လၢလၢမ့ၢ်ဝဲဒၣ်လၢ April 17 သီ 2023 အနံၤန့ၣ်လီၤ. တနံၤညါအံၤ ကဟဲတဲန့ၢ်ဝဲဒၣ်တၢ်ကစီၣ်ခိၣ်တီလၢအသီတခါ နကဲထံခိၣ်ဒီးတၢ်ကစီၣ်မ့ၢ်နီၤ ပကဟဲတဲလိာ်သးလၢ Africa ကီၢ်လၢကီၢ်လၢသူကီၢ်တၢ်ကစီၣ်တစဲးဖိဒီးတၢ်ကစီၣ်တခါအံၤဒီး ယကွၢ်တၢ်ကစီၣ်ညီနုၢ်သ့ၣ်တဖၣ်န့ၣ် အဝဲဟဲတဲဝဲလၢအဂ့ၢ်အါမး အဃိန့ၣ်မ့ၢ်တဘျုးသီလံနီၤ အဝဲကီၢ်တဘ့ၣ်အံၤမ့ၢ်နီၤ အဃိန့ၣ် ပကဟဲတဲလိာ်သး ဒီး original တၢ်ကစီၣ်လၢယကွၢ်န့ၣ် ယပာ်လီၤဝဲဒၣ်ဖဲ YouTube တၢ်ဂီၤမူဖီလာ်န့ၣ်နီၤ သုလဲၤကွၢ်ဝဲဒၣ်သ့န့ၣ်လီၤ. Comment မ့ၢ်အိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. တၢ်ကဲထီၣ်သးလၢစးထီၣ်သးလၢမုၢ် 6 နံၤမဟါနီၤ မုၢ် 6 နံၤမဟါန့ၣ် ပှဲၤသီလီၤ 15 သီ မ့ၢ်ဘၣ် 15 16 17 မ့ၢ်ဘၣ် 14 သီနီၤ 14 15 16 17 တၢ်ကဲထီၣ်သးလၢ 16 သီဖဲန့ၣ်မ့ၢ်နီၤ 15 သီဖဲန့ၣ်န့ၣ် အဝဲဒၣ်ကီၢ်လၢသူကီၢ်နီၤ လၢ Africa ဒီပုၢ်ဝဲၢ် တၢ်လၢ Africa န့ၣ် အကဲကီၢ်မိၢ်ပှၢ်တဘ့ၣ်မ့ၢ်နီၤ အကဲဝဲဒၣ် ကီၢ်မိၢ်ပှၢ် continent နီၤ ဒီးအဝဲဒၣ် Sudan တၢ်လၢ Sudan န့ၣ် ကဲဝဲဒၣ်ကီၢ်တဘ့ၣ် ကီၢ် Sudan အအိၣ်ဝဲဒၣ်လၢကီၢ်မိၢ်ပှၢ် Africa အကိပူၤ ဒီးအမ့ၢ်ဝဲဒၣ်ကီၢ်ဝဲလၢအဒိၣ်ဝဲဒၣ်သၢဘ့ၣ်တဘ့ၣ်နီၤ ခီပညီ အမ့ၢ်ဝဲဒၣ်ထံကီၢ် Sudan န့ၣ် မ့ၢ်ဝဲဒၣ်ထံကီၢ်လၢအဒိၣ်ဝဲဒၣ်သၢဘ့ၣ်တဘ့ၣ်လၢကီၢ်မိၢ်ပှၢ် Africa အပူၤန့ၣ်လီၤ. ဒီးအဝဲဒၣ်တၢ်ခးလိာ်သးန့ၣ် ကဲထီၣ်သးလၢမဟါမုၢ် 6 နံၤလံၤလံ ကဲထီၣ်သးတသီသီတုၤလၢခဲခဲအံၤလံတကတၢၢ်ဒံးဘၣ်နီၤ အဝဲအတၢ်ဂ့ၢ်တၢ်ကျိၤန့ၣ်မၤသးကဲ နကဲနမ့ၢ်တဲန့ၣ်ထီရၣ် နကဲပကဟဲတဲနီၣ်သးဖဲလၢ ပနၢ်ပၢၢ်သ့လီၤနီၤ အကဲဝဲဒၣ်ဒ်အံၤ တၢ်ခးလိာ်သးစးထီၣ်န့ၣ်နီၤ ခီဖျိသးလၢထံဖိကီၢ်ဖိန့ၣ် အဝဲဃ့ဝဲဒၣ် သုးလၢအပၢတၢ်ခဲခဲတဖုန့ၣ် စံၣ်လီၤကွံာ် ဃ့ဝဲဒၣ်လၢထံဖိကီၢ်ဖိန့ၣ် ကမၢက့ၤဝဲဒၣ် democracy ခီပညီကမၤဝဲဒၣ်တၢ်ဃုထၢမ့ၢ်ဂ့ၤ အဝဲဒၣ်ကီၢ်ခိၣ်ကီၢ်နၢ်လၢအထီၣ်န့ၣ် ကဘၣ်မ့ၢ်တၢ်ဃုထၢလၢထံဖိကီၢ်ဖိ ခီပညီလဲၤဒ်သိးဝဲဒၣ်လၢ democracy အကျဲနီၤ အိၣ်မူဒ်သိးလၢ democracy အသိး ထံဖိကီၢ်ဖိန့ၣ် လီၤကီဝဲဒၣ်ကဲကဲန့ၣ် ဘၣ်ဆၣ်သနာ်က့န့ၣ်နီၤ နကကွၢ်ဝဲဒၣ်ဖဲတၢ်ဂီၤတဘ့ၣ်အံၤအပူၤန့ၣ်နီၤ တၢ်ဂီၤတဘ့ၣ်အံၤအပူၤန့ၣ် ဒီပုၢ်ဝဲၢ်သုကထံၣ်ဝဲဒၣ် အဝဲကဒုးနဲၣ်သုတစဲးဖိ လၢအံၤတခီပၤန့ၣ် အကိးဝဲဒၣ်လၢခီပညီပကိးလၢ Sudan အဝဲ Sudan အကီၢ်ခိၣ်ခဲခဲအံၤနီၤ အမံၤဝဲဒၣ်လၢ Fattah al-Burhan နီၤ တၢ်တဂၤအံၤ လၢအဝဲပၢဝဲဒၣ်ကဲကီၢ်ခိၣ်ခဲခဲအံၤ အဝဲသ့ဝဲဒၣ်အာဏာန့ၣ်လၢ 2019 ဒီးအဝဲသ့အာဏာဝံၤဘျီဒ်န့ၣ် အထီၣ်သ့အာဏာဝံၤန့ၣ် ခီပညီတစံၣ်လီၤလၢၤနီတဘျီဘၣ် တမၤတၢ်ဃုထၢနီတဘျီလၢၤဘၣ် ဒီးပၢတၢ်ဖဲန့ၣ်ဘဲးဘဲး ဘၣ်ဒီးထံဖိကီၢ်ဖိအီၤဒုဒီး အဝဲဒၣ်တၢ်ဃံးတၢ်ကၤအိၣ်ထီၣ် တၢ်ပှ့ၤဒိၣ်ထီၣ် တၢ်လဲၤထီၣ်လဲၤထီတအိၣ်ဘၣ် အဃိသတးန့ၣ် အဲၣ်ဒိးဝဲဒၣ်လၢမၢအစံၣ်လီၤလၢ 2019 လံၤလံၤန့ၣ်နီၤ ဘၣ်ဆၣ်သနာ်က့ အဝဲသ့အာဏာဖဲန့ၣ်ဝံၤဘျီ တုၤခဲခဲန့ၣ် တစံၣ်လီၤဘၣ် ထံဖိကီၢ်ဖိန့ၣ်စးထီၣ် ပျးနာ်က့ တကနၣ်ဘၣ်မ့ၢ်နီၤ တၢ်လၢသုးန့ၣ် အဝဲမ့ၢ်သ့အာဏာန့ၣ် အဝဲထီၣ်မ့ၢ်ဝံၤလီၤဒီး အမိၣ်သးကဲဝဲဘဲးဘဲးလီၤ ဖဲဒၣ်ဒိဒ်သိးကီၢ်ကၠီၣ်တဲၣ်န့ၣ် အဝဲကီၢ်ခိၣ်တဂၤန့ၣ် သ့အာဏာနံၣ်ဒွးတဘၣ်လံဘၣ်နီၤ တစံၣ်လီၤဘၣ် အဝဲဒၣ် အိၣ်ဖဲဖဲန့ၣ်လီၤ အပိၢ်စၢ်ကဲန့ၣ်မ့ၢ်နီၤ ဘၣ်နမ့ၢ်ကွၢ်ဒီးလ့ပၤတဂၤန့ၣ် အကဲဝဲဒၣ်သုးစ့ၢ်ကီးလီၤနီၤ ခီပညီလ့န့ၣ်ပၤန့ၣ် အဝဲကဲသုး သုးလၢအကဲဝဲဒၣ် Sudan ပတဲတ့ၢ်မးလၢ ကီၢ် Sudan အပဒိၣ်ပပှၢ်အသုးနီၤ မ့ၢ်ကွၢ်ဒီးလ့တဂၤန့ၣ် အကိးဝဲဒၣ် Mohamed နီၤ Hamdan Dagalo တဂၤအံၤန့ၣ် အကဲကဒီးဝဲဒၣ်လၢထံဖိကီၢ်ဖိကမျၢၢ်အသုးနီၤ သုးအိၣ်ဝဲဒၣ်ခံဖု လၢ Sudan အပူၤန့ၣ် သုးအိၣ်ဝဲဒၣ်ခံဖု ဒီးလ့တပၤဟီဒုဒီး ပမ့ၢ်တဲတ့ၢ်မးလၢသုးလၢအကဲဝဲဒၣ် အကိးဝဲဒၣ်လၢ RSF န့ၣ်နီၤ တၢ်လၢ RSF န့ၣ် အထီန့ၣ် Rapid Support Force မ့ၢ်နီၤ အဝဲဂဲၤလိာ်ဝဲဒၣ်လၢထံဖိကီၢ်ဖိအဂီၢ် အဃိသတးန့ၣ်နီၤ ထံဖိကီၢ်ဖိအသုး ဒီးအဝဲဒၣ် ပဒိၣ်အသုးခဲခဲန့ၣ် အဝဲဒုးလိာ်အသး ပဒိၣ်အသုးန့ၣ် သ့အာဏာဝံၤစံၣ်လီၤလၢၤဘၣ်နီၤ အဃိသတးန့ၣ် ပှၤဘၣ်ဒုးအီၤလီၤ ဒီးလ့တဖုန့ၣ် အဝဲဃုကျဲးစၢးဆၢထၢၣ်ဝဲဒၣ်လၢ အဝဲထံဖိကီၢ်ဖိကမျၢၢ်အဂီၢ် တၢ်ဃ့ထီၣ်မၢစံၣ်လီၤဝဲဒၣ် ဘၣ်ဆၣ်န့ၣ် အဝဲလၢတဂၤအံၤတစံၣ်လီၤဘၣ် အဃိန့ၣ် ထံဖိကီၢ်ဖိအသုး အဝဲဒၣ်ကိးဝဲဒၣ်လၢ RSF န့ၣ်ဒုးနီၤ ပှၤခံဖုဒုးက့ၤဝဲဒၣ် အဝဲဒၣ် အဝဲသုးမီၤစိရိၤနီၤ ပတဲတ့ၢ်မး အဝဲအပိၢ်စၢ်ဒ်သိးခူဒ်သိးကီၢ်ပယီၤပူၤန့ၣ်လီၤ အဝဲန့ၣ်ခံဒူၣ်အံၤဒုးလိာ်အသးနီၤ အဝဲန့ၣ် အန့ၣ်ကဲပှၤတကလုာ်ဃီလီၤနီၤ Sudan ဒ်သိးသိးလီၤ အဝဲကီၢ်တဘ့ၣ်ဃီလီၤ နက့နၤသုးယၤသုးဒုးလိာ်အသးခဲခဲအံၤ ဒီးစးထီၣ်ဝဲဒၣ်လၢမုၢ် 6 နံၤလံတုၤလၢခဲခဲန့ၣ် အိၣ်ဝဲဒၣ် 3 သီဒီး 4 သီလံဃၣ်ဃၣ်လံန့ၣ်လီၤ ဒီး တဲဝဲဒၣ်ပှၤသံန့ၣ်နီၤ ပှၤသံန့ၣ်အိၣ်ဝဲဒၣ် 100 ဘျဲၣ်လံ ဒီးပှၤဘၣ်ဒိန့ၣ် အိၣ်ဝဲဒၣ် 1000 ဘျဲၣ်လံန့ၣ်လီၤ. ဒီးဒ်သိးပတဲလီၤတၢ်လၢကီၢ် Africa န့ၣ် တမ့ၢ်ဝဲဒၣ်ကီၢ်လၢအကဲဒိၣ်ကဲထီဘၣ်မ့ၢ်နီၤ ကဲကီၢ်လၢအဖှီၣ်အဃိသတးန့ၣ်ဒီး တမ့ၢ်လၢတၢ်အိၣ်တၢ်ယၢၤဘၣ်အဖီခိၣ်န့ၣ်ဒီး တၢ်ဒုးတၢ်ယၤ တၢ်ခးလိာ်သးအိၣ်ယဲကဲလီၤန့ၣ် တၢ်ကီတၢ်ခဲကပိာ်ထွဲထီၣ်ခဲလၢထံဖိကီၢ်ဖိ တၢ်ဆါဟံၣ်တၢ်ဆါဖီ တၢ်အီၣ်တၢ်အီ ဒီးခဲခဲအံၤန့ၣ် ခီဖျိသးလၢအဝဲခးလိာ်သးအသီပှ့ၤန့ၣ်နီၤ အဝဲဒၣ် သုးလၢအကဲဒၣ်ပကိးလၢ RSF နီၤ ဂုာ်ကျဲးစၢးဒုးဒၣ်လၢအဝဲထီဒါဝဲဒၣ်သုးမီၤစိရိၤလၢအထီၣ်သ့အာဏာလၢပၤတဖုအံၤန့ၣ် လဲၤတနံၤညါအံၤ တၢ်ကစီၣ်ပာ်ဖျါဒၣ် အဝဲလဲၤခးဝဲဒၣ်ဖဲဝ့ၢ်ခိၣ်နီၤ လဲၤခးဟးဂီၤဝဲဒၣ်ကဘီယူၤပျီ သ့ဝဲဒၣ်ကဘီယူၤပျီ န့ၢ်ဝဲဒၣ်တဘျုးတီၤ မၤဟးဂီၤဝဲဒၣ်ကဘီယူၤတဘျုးဘ့ၣ် ဒီးဘျီယကလဲၤလၢတၢ်ဂီၤမူတစဲးဖိ သုကွၢ်တၢ်ဂီၤမူ, အဝဲမၤဟးဂီၤဝဲဒၣ်တၢ်ဂီၤမူ တၢ်ဂီၤမူလဲၤဆၢဒီးမၤဟးဂီၤဝဲဒၣ် ကဘီယူၤန့ၣ်တဘျုးဘ့ၣ် ဒီးတၢ်ခးလိာ်သးန့ၣ် အတမ့ၢ်ဝဲဒၣ်ထဲအကဲထီၣ်ဝဲဒၣ်လၢ Sudan ဝ့ၢ်ခိၣ်, Sudan ဝ့ၢ်ခိၣ်ဘၣ်နီၤ, Sudan ဝ့ၢ်ခိၣ်န့ၣ် ကိးဝဲဒၣ်လၢ Khartoum, တမ့ၢ်ထဲလၢ Sudan ဝ့ၢ်ခိၣ် Khartoum ဘၣ်နီၤ, ကဲထီၣ်သးတၢ်လီၢ်တဘျုးတီၤဒီး လဲၤထီၣ်လဲၤထီၣ်အါထီၣ်အါထီၣ်ဝဲဒၣ်န့ၣ်လီၤ. ဒီးပှၤသံတကယၤဘျဲၣ်အကျါန့ၣ် ပၣ်ဃုာ်ဝဲဒၣ်ဒီး UN အပှၤသၢဂၤန့ၣ်လီၤ. ဒီးမ့မ့ၢ်လၢပှၤသုးဖိန့ၣ် သံဝဲဒၣ်42 ဂၤ, ပှၤသဝီဖိန့ၣ် သံဝဲဒၣ်97 ဂၤလံန့ၣ်လီၤ. ဒီးအဝဲဒၣ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ ထီၣ်ဝဲဒၣ်တၢ်ဆါဟံၣ်န့ၣ် ဒီးတဲဝဲဒၣ် ပှၤဘၣ်ဒိလၢအကထိဘျဲၣ်နီၤ န့ၣ် ပှၤထံဖိကီၢ်ဖိနီၤ ထီၣ်ဝဲဒၣ်တၢ်ဆါဟံၣ်န့ၣ် ဒီးတဲဝဲဒၣ်တၢ်ကီတၢ်ခဲပိာ်ထွဲထီၣ်အခံလၢဒ်သိးပတဲန့ၣ် အဝဲဒၣ်ခဲခဲန့ၣ် တဲဝဲဒၣ်ကတၢ်ဆါဟံၣ်အပီးအလီတယၢလၢၤဘၣ်. ဘၣ်ဒုဒီး အဝဲဒၣ်ဒ်သိးလၢပှၤဘၣ်ဒိမ့ၢ်အါလီၤသွံၣ်လီၤလူတၢ်လီၤလူလီၤလိၣ်ဘၣ်သွံၣ်ယါ, အဃိန့ၣ် သွံၣ်ထၢၣ်သ့ၣ်တဖၣ်န့ၣ် တအိၣ်လၢၤဘၣ် တယၢလၢၤဘၣ်. ဒီးတၢ်ဂၤဂၤပိာ်ထွဲထီၣ်အခံ ဒီးတၢ်ဆါဟံၣ်တၢ်လိၣ်တၢ်လဲၤတၢ်ပီးလီတယၢလၢၤဘၣ်. အဃိန့ၣ် UN ဘၣ်ကိၢ်ဘၣ်ဂီၤဒီးကီၢ်လၢ အဝဲဒၣ်အကပိာ်ကပၤစ့ၢ်ကီး ဘၣ်ကိၢ်ဘၣ်ဂီၤတၢ်ဒိၣ်မး ဘၣ်ကိၢ်ဘၣ်ဂီၤတၢ်ဒိၣ်မး ဒီးအါန့ၢ်န့ၣ်န့ၣ်ဒီး ခဲခဲခီဖျိသးလၢတၢ်ဒုးလိာ်သး ခံသီသၢသီစးထီၣ်လၢမုၢ်ဃုနံၤလံန့ၣ် ခဲခဲန့ၣ် တဲဝဲဒၣ်ထံတအိၣ်လၢၤဘၣ်နီၤ ခီပညီထံန့ၣ် အဝဲပှၤကျီ တၢ်လၢပှၤခးလိာ်သးန့ၣ် သ့ၣ်ညါလီၤနီၤ ပှၤဒုးလိာ်သးမ့ၢ်န့ၣ် အဝဲလၢကီၢ်ပူၤ civil war နာ်က့န့ၣ် ကျီတဲာ်ဝဲဒၣ်ထံကျိဘျီ electricity မ့ၣ်အူဖးဆါတအိၣ်လၢၤဘၣ် internet တန့ၢ်လၢၤဘၣ် အဝဲသ့ၣ်တဖၣ်န့ၣ် ပိာ်ထွဲထီၣ်ခံထံတအိၣ်တၢ်တအိၣ်ဘၣ်တၢ်အီၣ်ဒီးလီၤစှၤ ဒီးတၢ်ဒုးန့ၣ်မ့ၢ်တပတုာ်ဝဲဒၣ် ဖဲတသီခံသီဘၣ်န့ၣ် ဆူမဲာ်ညါအသီအါထီၣ်အါထီၣ်န့ၣ် တဲဝဲဒၣ် ထံဖိကီၢ်ဖိသ့ၣ်တဖၣ်န့ၣ် ကလီၤဒိဝဲဒၣ်သ့သ့န့ၣ်လီၤ. ဒီးထံဖိကီၢ်ဖိသ့ၣ်တဖၣ်န့ၣ် ဘၣ်တၢ်တဲအီၤလၢ တၢ်ဆၢကတီၢ်တဂၤအဃိန့ၣ် ဟးထီၣ်လၢတၢ်ချၢတန့ၢ်ဘၣ် ကဘၣ်အိၣ်ဝဲဒၣ်လၢဟံၣ်ပူၤလီၤ. ဘၣ်ဆၣ်သနာ်က့န့ၣ် ဒီးအိၣ်လၢဟံၣ်ပူၤနာ်က့န့ၣ် တစံးလၢၤဘၣ် ဒီးတဲဝဲဒၣ် ကျိန့ၣ်သီၣ်ကိးမုၢ်နံၤကိးမုၢ်နၤလၢတၢ်ခံသီသၢသီတီၢ်ပူၤန့ၣ် တမံဘၣ်တဂဲၤဘၣ်ဘၣ်နီၤ စံၣ်ဒီးစံၣ်တၢ်လီၢ်တဘၣ်ဘၣ် နကလဲၤစံၣ်ဝဲဒၣ်လၢကီၢ်အဂၤတစံၣ်တသ့ဘၣ်. ဘၣ်ဆၣ်သနာ်က့နီၤ ဖဲမုၢ်ဃုနံၤန့ၣ် အဝဲဒၣ်ပတုာ်ကီးတၢ်ခး ပှၤအဝဲသ့ၣ် UN ဃ့ဝဲဒၣ်လၢ ပတုာ်ပာ်စၢၤတၢ်ခးမး ဝဲပတုာ်ကီးဝဲ3 နၣ်ရံၣ်အတီၢ်ပူၤ ပတုာ်ဝဲဒၣ်3 နၣ်ရံၣ်အတီၢ်ပူၤဖဲန့ၣ်န့ၣ် ဒ်သိးလၢကပျဲဟးထီၣ်ဝဲဒၣ်ထံဖိကီၢ်ဖိလၢ အိၣ်တဘူၣ်ဘၣ်ကစံၣ်ထီၣ်ဝံၤမ့ၢ်ချ့ချ့မးနီၤ အဃိန့ၣ် 3 နၣ်ရံၣ်တီၢ်ပူၤန့ၣ် နစံၣ်တလဲၤတုၤနီတပူၤဘၣ်နီၤ အဃိန့ၣ် နစံၣ်ပူၤတနီၤဒီးစံၣ်လီၤ စံၣ်ပူၤနီၤ 3 နၣ်ရံၣ်ဝံၤလီၢ်ခံဒီး အဝဲက့ၤခးလီၤကဒီးအသးဒီးတုၤလၢခဲခဲအံၤလီၤနီၤ နာ်က့ဒီး ယဆိကမိၣ်သးခဲခဲဒီး ပှၤသံဒုးကအါထီၣ် ပှၤဘၣ်ဒိဒုးကအါထီၣ်လၢတၢ်တဝံၤဒံးဘၣ်မးနီၤ ဒီးဖဲဖဲန့ၣ် တဲဝဲဒၣ်ထံကီၢ် ထံကီၢ်အိၣ်ဝဲဒၣ်လၢအမ့ၢ်ဝဲဒၣ်ပသ့ၣ်ညါဝဲဒၣ်လၢအကိးဝဲဒၣ်နီၤ ထံကီၢ်လၢအကိးဝဲဒၣ် Russia, America, Italy, တရူး Saudi ဒီးအဝဲဒၣ် Arab သ့ၣ်တဖၣ်န့ၣ်နီၤ ကိးဝဲဒၣ်ဂ့ၢ်ဂီၤအူတၢ်အိၣ်ဖှိၣ် ဘျီဒီးမၢဝဲဒၣ်အဝဲ သုးလၢကိးဝဲဒၣ် RFS ဒီးသုးလၢအကဲဝဲဒၣ်ပဒိၣ်အသုးတခါအံၤ ပတုာ်ဝဲဒၣ်တၢ်ဒုးတၢ်ခး ဒီးတဲသကိးဝဲဒၣ်လၢစီၢ်နီၤခိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ ပှၤခံဖုအံၤ တဲဝဲဒၣ်လၢခီပညီဒ်လဲၣ်ဂ့ၤဂ့ၤန့ၣ်နီၤ တတဲသကိးတၢ်ဘၣ်နီၤ အဃိန့ၣ် သုးလၢအဝဲဂဲၤဆၢထၢၣ်ဒုးတၢ်လၢပှၤထံဖိကီၢ်ဖိသ့ၣ်တဖၣ်ဒီး ကဒုးဖျိးကွံာ်ဝဲဒၣ် ကဟံးက့ၤဝဲဒၣ် အဝဲဒၣ်သုးလၢအဝဲပဒိၣ်အသုးလၢအထီၣ်သ့အနၢ်တခါအံၤ အလီၢ်အကျဲခဲလၢာ်ခဲဆ့န့ၣ်လီၤ. တဲဝဲဒၣ်ဒ်န့ၣ် ဒီးတၢ်မၤအသးလၢဖဲ သုးလၢ RSF န့ၣ် အဒုးအိၣ်ထီၣ်ဝဲဒၣ်န့ၣ် ဖဲလၢ2013 လံလံ ဒ်သိးပတဲန့ၣ်နီၤ 2013 လံလံ ဒီးဖဲ2019 အဝဲတၢ်သ့အနၢ်နီၤ ဖဲသုးပဒိၣ်လၢပကိးမုၢ်ကအု အဝဲတဂၤန့ၣ်မ့ၢ်နီၤ အဝဲထီၣ်သ့အနၢ်ဖဲခဲက့ၤဂၤ ကဲကီၢ်ခိၣ် စူဒၣ်ခိၣ်လၢထီၣ်သ့အနၢ်ပၢတၢ်ခဲက့ၤတဂၤအံၤန့ၣ် 2019 န့ၣ် အထီၣ်သ့အနၢ်လီၤ ဟံးတၢ်စိတၢ်ကမီၤဖဲဖဲန့ၣ် ဒီးအဝဲတၢ်ခံဖုန့ၣ်နီၤ အဝဲတၢ်ခံဖုန့ၣ်န့ၣ် အဝဲဃ့ဝဲဒၣ်လၢခီပညီလၢ RSF န့ၣ် တဲဝဲဒၣ်လၢ ယကပာ်ဖှိၣ်ဝဲဒၣ်သုးဒီးနသုးနီၤ ပကပာ်ဖှိၣ်ဝဲဒၣ်သုးတပူၤဃီ ပကပၢတၢ်ဒ်သိးသိးမ့ၢ်ဧါ ဘၣ်ဆၣ်သနာ်က့န့ၣ် ဒီးလၢအဝဲဒၣ်စူဒၣ်အပဒိၣ်အသုးခိၣ်တဂၤန့ၣ် နတတူၢ်လိာ်ဝဲဘၣ် ဘၣ်မနုၤအဃိလဲၣ် တဲဝဲဒၣ် အသုးဖဲဖဲန့ၣ်ခါန့ၣ် အသုးအိၣ်တကလီၢ်မ့ၢ်နီၤ RSF န့ၣ်နီၤ တဲဝဲဒၣ်နမ့ၢ်ပာ်ဖှိၣ်သုးဒီးယသုးန့ၣ် ကကဲမတၤကကဲအခိၣ်လဲၣ် အဃိန့ၣ် တဂၤဂၤလၢဘၣ်သးကဲအခိၣ်နီၤ ကဲဝဲဒၣ်တၢ်လူၢ်န့ၢ်လိာ်သး တၢ်စိတၢ်ကမီၤခံဆ့ၣ်နီၤ အဖီခိၣ်န့ၣ်နီၤ အဝဲဒၣ်ဘၣ်လိာ်သးဖဲန့ၣ်လီၤဖး လီၤဖးဒီးကွၢ်ဝဲဒၣ်ကီၢ်ခါတဆီတဆီတဆီဒီးတုၤလၢခဲခဲအံၤန့ၣ်နီၤ အဝဲဒၣ်ထံဖိကီၢ်ဖိဒီးတဘၣ်သးလၢဝဲဒၣ် ပဒိၣ်လၢအဟံးန့ၢ်ဝဲဒၣ် တၢ်စိတၢ်ကမီၤခံတဖုဘၣ်ဒီး ဘၣ်ဆၣ်သနာ်က့တစံၣ်လီၤဘၣ်ဒီး ခဲခဲန့ၣ် ခးလိာ်သးလဲၤလူၤန့ၣ်နီၤ ခးတပှၢ်လီၤဒီးတကိညၢ်လီၤဘၣ် တဲဝဲဒၣ် အဝဲကစၢ်ထီၣ်လီၤနီၤ ဒီးဖဲဖဲဒ်သိးယတဲမုၢ်ကအုန့ၣ် အဝဲကီၢ်လၢအမ့ၢ်ဝဲဒၣ် Italy, America, တရူး Saudi ဒီး Russia သ့ၣ်တဖၣ်န့ၣ် တဲသကိးတၢ်လၢမၢဝဲဒၣ် ပှၤတရၢအံၤတဲ အဝဲဒၣ်တဲသကိးတၢ်ဒီးပတုာ်ဝဲဒၣ်တၢ်ဒုးတၢ်ခးန့ၣ် ဘျီဒီးယအိၣ်ယဆိကမိၣ်လၢ Russia တဘ့ၣ်န့ၣ်နီၤ အမၢကီၢ်က့ၢ်ပှၤပတုာ်တၢ်ခးအံၤ လၢအကစၢ်ဒုးအသးပ့ၤနီၣ်ဘၣ်အသး အဝဲအလဲၤခးပှၤကညီလၢ Ukraine အီၤဒ်န့ၣ် ပှၤမၢပတုာ်အီၤတပတုာ်ဝဲဘၣ်နီၤ အဃိန့ၣ် တုၤလၢအထံၣ်ဝဲဒၣ်ထံဂုၤကီၢ်ဂၤခးသး အဝဲမၢကီၢ်ဒီးပှၤပတုာ်က့ၢ် အဃိန့ၣ် ဒွးတဘၣ်ယဲၢ်ဘၣ်တခါန့ၣ်နီၤ အဝဲန့ၣ်တၢ်မၤအသးနီၤ လၢအဝဲဒၣ်ခဲကဲ Africa ကီၢ်န့ၣ်တဲဝဲဒၣ် အဃိသတးန့ၣ် ဒ်သိးပတဲလီၤ Africa ကီၢ်ဒီး ကဲဝဲဒၣ်ကီၢ်လၢအဖှီၣ်လီၤ တမ့ၢ်ကီၢ်လၢအကဲဒိၣ်ကဲထီထဲန့ၣ်အဃိန့ၣ် တၢ်ဒုးမ့ၢ်အိၣ်ထီၣ်လၢက့လီၤန့ၣ် ထံကီၢ်လၢအအိၣ်ဘူးနီၤ အဝဲဒၣ် Sudan အမုၢ်နုာ်နီၤ, Sudan အမုၢ်နုာ်န့ၣ် တဲဝဲဒၣ်မ့ၢ်ဝဲဒၣ်ကီၢ်လၢ Sudan အမုၢ်နုာ်န့ၣ် အိၣ်ဝဲဒၣ်ဘူးဝဲဒၣ်ဒီးအဝဲ Egypt မ့ၢ်နီၤ, ကီၢ် Egypt အဃိန့ၣ်န့ၣ် ကီၢ်လၢအအိၣ်ဘူးဝဲဒၣ်ဒီး Sudan ကီၢ်သ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်ဒိၣ်မးလၢတၢ်ခးလိာ်သးမ့ၢ်အိၣ်ထီၣ်အိၣ်ထီၣ်ဒ်န့ၣ် ဒုက္ခသည်န့ၣ် ကလဲၤစ့ၢ်ကီးလၢအကီၢ်ပူၤနီၤ, ဘၣ်မနုၤအဃိလဲၣ် ကီၢ်လၢအအိၣ်ဘူးဖဲဖဲန့ၣ် တခွ့ၣ်တခီၣ်န့ၣ် တမ့ၢ်ကီၢ်လၢအကဲဒိၣ်ပသ့ဘၣ်, အကတူၢ်လိာ်ဒုက္ခသည်အမၤဝဲတပ့ၢ်ယဲၢ်ဘၣ်နီၤ, ထဲအကစၢ်ထံဖိကီၢ်ဖိန့ၣ် အဘၣ်ယူဝဲနးတချုးလံ, လၢတၢ်ဆဲန့ၣ်အဃိန့ၣ်နီၤ ဃ့ဝဲဒၣ်လၢပတုာ်ဝဲဒၣ်တၢ်ခး, အဃိန့ၣ် ဒုက္ခသည်မ့ၢ်ခးတဒ်န့ၣ် ဒုက္ခသည်မ့ၢ်ဟဲစံၣ် ပှၤထံဖိကီၢ်ဖိမ့ၢ်ဟဲစံၣ်န့ၣ်လၢပကီၢ်ပူၤဒီးဝဲန့ၣ် ပမၤတပ့ၢ်ယဲၢ်ဘၣ်နီၤ, ပဘၣ်တူၢ်လိာ်ဒုက္ခသည် ပဘၣ်ကွၢ်ပကွၢ်တအိၣ်ထီၣ်ဘၣ်နီၤ, ဘၣ်မနုၤအဃိလဲၣ် ကီၢ်သ့ၣ်တဖၣ်န့ၣ် တမ့ၢ်လၢဒ်သိးပတဲန့ၣ် အဘၣ်ဂီၢ်ကဲဆီးဘၣ်နီၤ, ထဲအကစၢ်ကီၢ်ဒၣ်ဝဲန့ၣ် အဘၣ်ယူယူဝဲဒၣ်နးတချုးန့ၣ်လီၤ. ဒီးဖဲဖဲန့ၣ် UN န့ၣ် တဲပလီၢ်စ့ၢ်ကီးဝဲဒၣ်နီၤ, အဃိန့ၣ် သုးခံဖုအံၤနီၤ အကဲထီၣ်က့ၤ criminal မ့ၢ်နီၤ, အကဲထီၣ်က့ၤ criminal တၢ်မၤသံမၤဝီလိာ်သးလၢ ကစၢ်ထံဖိကီၢ်ဖိပူၤလီၤနီၤ, ဒီးပှၤသံသ့ၣ်တဖၣ်န့ၣ် ကစၢ်ထံဖိကီၢ်ဖိလီၤ. ဒီးအဒ်သိးတၢ်မၤသး ပိၢ်စၢ်ဒ်သိးလၢကီၢ်ပယီၤခဲခဲလၢာ်နီၤ, အဝဲဒၣ်ခးလိာ်သးထဲအကစၢ်ကီၢ်ပူၤလီၤ, ပှၤသံဒီးပှၤသံလၢထံဖိကီၢ်ဖိန့ၣ်လီၤ. ဒီးတဲဝဲဒၣ် ခဲခဲအံၤန့ၣ်နီၤ လီၤဆီဒၣ်တၢ် Sudan အပဒိၣ်သုးတဖုန့ၣ် တဲဝဲဒၣ် ဟဲတၢၤလီၤဝဲဒၣ်မ့ၣ်ပိၢ်ခးလီၤတၢ်လၢကဘီယူၤဒီး အဟးခးလီၤတၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ထဲဒူဖိတဝီဖိအတၢ်လီၢ်တၢ်ကျဲလီၤမ့ၢ်နီၤ. အဃိန့ၣ် ခးမ့ၢ်တဲလိၤလိၤန့ၣ် ခးသံလီၤလၢအဝဲထံဖိကီၢ်ဖိလၢ ဘၣ်မနုၤဃိလဲၣ် ထံဖိကီၢ်ဖိတစဲးဘၣ် ထံဖိကီၢ်ဖိစဒးပၠးဝဲခးနၢ်ကၠိဝဲဒၣ်လီၤ. အဝဲန့ၣ်ဒုးလီၤအသး ဒီးဖဲဖဲန့ၣ်ဒီးမၢဝဲဒၣ် RSF ဒ်မၢဝဲဒၣ်ထံဂုၤကီၢ်ဂၤသ့ၣ်တဖၣ် ခီပညီမၤတၢ်တမံၤမံၤ ဂုာ်ကျဲးစၢးမၤတၢ်တမံၤမံၤဒ်သိးလၢ Sudan အပဒိၣ်ကီၢ်ခိၣ်သ့အနးခဲခဲတဖုအံၤန့ၣ် ကပတုာ်ဝဲဒၣ်တၢ်မၤသံမၤဝီမၤဆါဝဲဒၣ်ထံဖိကီၢ်ဖိအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပနၢ်ဟူဘၣ်တၢ်ကစီၣ်ဖုၣ်ကိာ်လၢအဘၣ်ဃးဝဲဒၣ်ဒီး လၢကီၢ် Africa အဝဲ တၢ်ကဲထီၣ်အသး တၢ်မၤအသးနီၤ အဃိန့ၣ် အဝဲထံလီၢ်ကီၢ်ပူၤတၢ်ဒုးမ့ၢ်နီၤ အဝဲ civil war အိၣ်ထီၣ်ဝဲဒၣ်လၢ တၢ်တဘၣ်လိာ်သး တၢ်လၢခူနီၤ တၢ်လၢခူမ့ၢ်အိၣ်ထီၣ်န့ၣ် အဝဲထံကီၢ်တဘ့ၣ်တဘ့ၣ်န့ၣ် အဝဲမၤသးကဲကဲလီၤမ့ၢ်နီၤ အပိၢ်စၢ်န့ၣ် ဒ်သိးကီၢ်ပယီၤလီၤ တၢ်မၤသးကီၢ်ပယီၤဟီဒုး အဝဲကလုာ်ဒူၣ်အဒူၣ်အါ ဒီးကလုာ်ဒူၣ်အဒူၣ်အါအဃိန့ၣ်ဒီး အဝဲဒၣ်ထီဒါသကိးဝဲဒၣ်သုးမီၤစိရိၤဒီးပကိးဝဲဒၣ်မအလ မ့မ့ၢ်လၢခီဒုးတမ့ၢ်အဒူၣ်အါပသ့ဘၣ်နီၤ အသုးလၢအဝဲထီဒါက့ၤပဒိၣ်ဟီဒုးဒီး အိၣ်ဝဲဒၣ်တဖုလီၤလၢပကိးဝဲဒၣ် RSF န့ၣ်လီၤ. RSF န့ၣ်လီၤ မ့မ့ၢ်လၢ အဝဲတဖုဒီးကဲဝဲဒၣ်ပဒိၣ်လၢအထီၣ်သံအနး ပိၢ်စၢ်ဒ်သိးမအလဖှဲးပိၢ်စၢ်က့န့ၣ်မ့ၢ်နီၤ အဃိသတးန့ၣ် တၢ်ဒုးန့ၣ် အဝဲအိၣ်ထီၣ်ဝဲဒၣ်တၢ်လီၢ်တတီၤတတီၤ Africa ပနၢ်ဟူဘၣ် civil war ဒီးဒ်သိးလၢက့ၤကွၢ်ဒၣ်လၢအံၣ်စရ့လးန့ၣ် အံၣ်စရ့လးဒီး Palestine အဃိန့ၣ် ခဲခဲန့ၣ် အံၣ်စရ့လးအတၢ်ဟူးတၢ်ဂဲၤလၢခဲန့ၣ် စးထီၣ်အသးလံ ပှၤလၢအလဲၤဒၣ်လၢနီၢ်သးသ့ၣ်တဖၣ်န့ၣ် ပာ်သူၣ်ပာ်သးဝဲဒၣ်ဒီးအံၣ်စရ့လး တၢ်ဂ့ၢ်သ့ၣ်တဖၣ်န့ၣ်အါမး ပှၤလၢအလဲၤဒၣ်နီၢ်သးသ့ၣ်တဖၣ်န့ၣ် ပာ်သူၣ်ပာ်သးဝဲဒၣ်ဒီးအံၣ်စရ့လးအတၢ်ဂ့ၢ်သ့ၣ်တဖၣ်န့ၣ်အါမး ခဲခဲန့ၣ် အံၣ်စရ့လးန့ၣ် အဝဲစးထီၣ်အသး အိၣ်ထီၣ်ဝဲဒၣ်လံမ့ၢ်နီၤ ခဲခဲန့ၣ်ဒီး Palestine အဝဲစးထီၣ်ဝဲဒၣ်ကယီကယီလၢတၢ်တမုာ်တၢ်တခုၣ် အံၣ်စရ့လးကီၢ်ခိၣ်ခဲတဂၤန့ၣ် ဂုာ်ကျဲးစၢးဟူးထီၣ်ဝဲဒၣ် ကယီကယီလံနီၤ ဂုာ်ကျဲးစၢးဝဲဒၣ်ဆီတလဲတၢ်သိၣ်တၢ်သီ ဆီတလဲဒုးကဲထီၣ်ဝဲဒၣ်ထံကီၢ်တဘ့ၣ်န့ၣ် လၢအအၢအသီဒိၣ်ဒိၣ်ထီၣ်နီၤ ကဟ့ၣ်ဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် တၢ်ခွဲးတၢ်ယာ်လၢကပၢဘၣ်ဝဲဒၣ်ကျိကိးဂၤဒဲး ခဲကနံၣ်န့ၣ် နၤခးယၤခးမ့ၢ်ဧါ အဃိန့ၣ် အဝဲဒၣ်ပှၤမုၢ်ဆ့ၣ်မုၢ်ဂီၤ ပှၤတဝီဖိဧါန့ၣ် မ့ၢ်ပၢဘၣ်ဒီးကျိန့ၣ် နဒုၣ်နဒါ Palestine မ့ၢ်ဟဲတိကျဲမုၢ်ခိၣ်ခးအုး အဃိသတးန့ၣ် အတညီညီဒိၣ်ဒိၣ်ဘၣ်လၢၤဘၣ်မ့ၢ်နီၤ အဃိန့ၣ် တၢ်ဒုးလၢကီၢ်အဝဲဒၣ်တဘ့ၣ်တဘ့ၣ်မၤထီၣ်အသးကယီကယီ ဒီးလၢမုၢ်ထီၣ်နာ်က့ ဒ်သိးယတဲညီနုၢ်န့ၣ်နီၤ အဝဲဒၣ် Taiwan တရူး North Korea South Korea ဖုခီၣ်တရၢန့ၣ် အဃိန့ၣ် ဟီၣ်ခိၣ်ကိၢ်သွးထီၣ်ဒိၣ်မးမ့ၢ်နီၤ အဃိန့ၣ် ပှၤလၢအလဲၤတၢ်လၢနီၢ်သးတရၢန့ၣ် ထံၣ်ဝဲဒၣ်လၢအဝဲခီပညီမ့ၢ်ဝဲဒၣ်မုၢ်နံၤခံကတၢၢ်န့ၣ် ဟဲဘူးထီၣ်ဘူးထီၣ်လံ န့ၣ်လီၤ. ကွၢ်ဝဲဒၣ် comment တစဲးဖိ Hello နီၢ်လီၤအဲၣ် လီၤအဲၣ်ဘၣ်နၤဖဲလဲၣ်တကွဲးလဲၣ် ယကွၢ်တလီၤဂာ်တၢ်နီတစဲးန့ၣ် ကဲလဲၣ်ကဲလဲၣ်ဒီး thank you လီၤနီၤ နတဲလၢယလီၤအဲၣ် အဃိန့ၣ် ပကထံၣ်လိာ်ကဒီးသးလၢ ခဲမုၢ်ဆ့ၣ်ကအု တၢ်ကစီၣ်မ့ၢ် update သးန့ၣ်လီၤ. အိၣ်ဆူၣ်အိၣ်ချ့ဟါလၢဂ့ၤနၤလၢ